ကဲ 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 ဂီၤနံၤဟါနၤလၢအဂ့ၤ သမူသကိး, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. အဝဲန့ၣ်မ့ၢ်ဝဲဒၣ် တၢ်လၢယအဲၣ်ဒိးတဲ, ဒီးယအဲၣ်ဒိးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဖိ, ကအိၣ်ဝဲဒၣ်တယုၢ်ဖိ ခံယုၢ်ဖိ သၢယုၢ်ဖိန့ၣ်လီၤ. တၢ်ဂ့ၢ်တၢ်ကျိၤတတၢတခါ, အဝဲယဟးဃုဖးဝဲဒၣ် ပကတဲတၢ်ကစီၣ်လုၢ်အံၤလုၢ်ဘါလုၢ်အံၤလုၢ်ဘါဒီး, အဝဲယကတဲဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤကအိၣ်ဝဲဒၣ်တခါခံခါန့ၣ်လီၤ. တၢ်ဂ့ၢ်တၢ်ကျိၤတတၢတခါန့ၣ် အဝဲယထံၣ်ဝဲဒၣ် ပယီၤအသုးမီၤစိရိၤ, ပယီၤအသုးမီၤစိရိၤ လၢအကွဲးလီၤကဒါက့ၤဝဲဒၣ်လၢ ပကတဲလဲၣ်န့ၣ် အကွဲးလီၤကဒါဝဲဒၣ် လၢအဝဲန့ၣ်အမၤဘၣ်သးအဖံးပူၤန့ၣ်, အဝဲန့ၣ်ပာ်ဒံးပာ်ကမၣ်ဝဲဒၣ် BGF နီၢ် KNA မ့ၢ်နီၤ, BGF ဒီး KNA တခါဃီလီၤ, ဒီး PC ဒီး DKBA ဒိၣ်ဒိၣ်မုၢ်မုၢ် ခံဝီတဝီလၢယထံၣ်လီၤန့ၣ် အဝဲန့ၣ်တခါ, ဒီးခံခါတခါန့ၣ် အဝဲ ခံခါတခါန့ၣ် အဝဲဒၣ်မ့ၢ်လၢယအဲၣ်ဒိးတဲဖျါထီၣ်ဝဲဒၣ်လၢ AA အတၢ်မၤနၢၤဖဲမဟါတနံၤ အထီၣ်န့ၢ်ဝဲဒၣ် ဗျူဟာကုန်း အတၢ်မၤနၢၤ, ဒီးသၢခါတခါန့ၣ် ယအဲၣ်ဒိးပာ်ဖျါဝဲဒၣ် တနံၣ်အဂီၢ်လၢအံၣ်စရ့လး ဒီးအဝဲန့ၣ်န့ၣ် ပကတဲ အဒုၣ်အဒါလၢမ့ၢ်ဒၣ် ပကတဲ သဘိၣ်တဒိၣ်န့ၣ်မ့ၢ်နီၤ ပၣ်လးစတဲ အပှၤ လၢအခးလိာ်အသး ဒီးပှၤသံပှၤဘၣ်ဒိ, ဒီးသၢခါ ဒီးဆူညါတခါ ယအဲၣ်ဒိးပာ်ဖျါထီၣ်ဝဲဒၣ်လၢ ကၠီစွာ အ page အပူၤ စံးဝဲဒၣ်လၢသးကသူဝဲဒၣ် တၢ်စုကဝဲၤလၢသးတသူအီၤနီတဘျီဒံးဘၣ်န့ၣ်လီၤန့ၣ် အဝဲကွဲးဖျါထီၣ်ဝဲဒၣ်လၢအ Telegram ပူၤန့ၣ်လီၤ. တၢ်ဂ့ၢ်တၢ်ကျိၤတတၢတခါ ယအဲၣ်ဒိးတဲလၢအဝဲန့ၣ်န့ၣ် တၢ်ဂ့ၢ်တၢ်ကျိၤတတၢတခါလၢယအဲၣ်ဒိးတဲန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, အဝဲယထံၣ်လၢမၤဘၣ်သးအပူၤကွဲးလီၤဝဲဒၣ်ဒီးစံးဝဲဒၣ်လၢ တၢ်လၢ ပှၤလၢအထုးပာ်ဝဲဒၣ် NCA ဒ်အမ့ၢ်ဝဲဒၣ် PC ဒီး KNA ပကတဲလၢ BGF ဒီး DKBA သ့ၣ်တဖၣ်န့ၣ် အဝဲ မ့ၢ်ဝဲဒၣ်ပှၤတဖုလၢ အဝဲန့ၣ်န့ၣ်မၤစၢၤဝဲဒၣ် KNU လီၤ. ဒီးစးထီၣ်လၢအဝဲန့ၣ် K3C မ့ၢ်နီၤ, K3C ထုးထီၣ်ဝဲဒၣ် statement လၢ အဝဲန့ၣ်န့ၣ် ကမၤ ခီပညီန့ၣ် ကနုာ်လီၤစးထီၣ်ဝဲဒၣ်ပကတဲတၢ်ဒုးတၢ်ယၤ ဒီးထုးထီၣ်ဝဲဒၣ်ပူၤတွဲကြေညာချက်န့ၣ်ဒီး ပှၤလၢအထူးတ့ၢ် NCA လၢအမ့ၢ်ဝဲဒၣ် PC DKBA ဒီးအဝဲ BGF သ့ၣ်တဖၣ်န့ၣ် မ့ၢ်ပှၤလၢအဆီၣ်ထွဲမၤစၢၤဝဲဒၣ် KNU ဒီဒူၣ်ဒီထၢ အဃိသတးန့ၣ်န့ၣ် ကြၢးလၢတၢ်အဝဲန့ၣ် ပကတဲလၢ နိုင်ငံတော် မ့ၢ်နီၤ, ကြၢးလၢအဝဲန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် ပ့းက့ၤဝဲဒၣ် လီၤဆီဒၣ်တၢ် တၢ်လဲၤတၢ်က့ၤ ဒ်သိးပကတဲ VVIP မ့ၢ်နီၤ သ့ၣ်တဖၣ်န့ၣ် အဝဲကြၢးလၢတၢ်ပ့းကွံာ်အီၤန့ၣ်လီၤ. တၢ်မ့ၢ်တပ့းကွံာ်အီၤန့ၣ် ကွဲးလီၤဝဲဒၣ်လၢ ဒ်သိးလၢဖးအါန့ၣ် အဒိတၢခံသၢန့ၣ် မ့ၢ်လဲၤခးဝဲန့ၣ် မ့ၢ်ဒၣ်တၢ်ညီညီဖိလီၤန့ၣ် အဝဲ ပယီၤပာ်ဒံးပာ်ကမၣ်ဝဲဒၣ် PC DKBA လၢအဝဲန့ၣ်န့ၣ် ပကတဲလၢ PC DKBA ဒီး KNA သ့ၣ်တဖၣ်ဒိၣ်ဒိၣ်မုၢ်မုၢ် ဒီးအဝဲသ့ၣ်တဖၣ်ဟ့ၣ်ပလီၢ်လိာ်အသးလၢ ကြၢးလၢတၢ်ကွၢ်ဟုၣ်ကွၢ်စူၣ်ဝဲဒၣ်ပှၤသ့ၣ်တဖၣ်အံၤ အခီၣ်ခါ လီၤတံၢ်လီၤဆဲး ဒ်သိးလၢအဝဲန့ၣ် ကဒီသဒၢအသးအဂီၢ်န့ၣ်လီၤန့ၣ် အဝဲဟ့ၣ်ပလီၢ်လိာ်အသး ဒီးပာ်ဒံးပာ်ကမၣ်ဝဲဒၣ်ပှၤသ့ၣ်တဖၣ်န့ၣ်န့ၣ်လီၤန့ၣ် အဝဲမ့ၢ်တၢ်ကစီၣ်တၢတၢတခါ အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢလီၤဆိကမိၣ်လီၤ. BGF ဒီးအဝဲ DKBA ဒီး ပကတဲလၢ အဝဲပကတဲလၢ PC သ့ၣ်တဖၣ်န့ၣ်မ့ၢ်ဒၣ်ပပှၤကလုာ်လီၤ. အဃိသတးန့ၣ် မ့ၢ်တုၤလၢ ပယီၤသ့ၣ်တဖၣ်န့ၣ် မၢပှၤကညီအတၢ်မၢတသ့ဒ်အဝဲ မၢဝဲအသိးန့ၣ် ပသ့ၣ်ညါကိးဂၤဒဲးလီၤ. အဝဲသ့ၣ်တဖၣ်န့ၣ် ပာ်ဒံးပာ်ကမၣ်ဝဲ ဒီးဃုထံၣ်ဝဲအတၢ်ကမၣ် အဝဲန့ၣ်န့ၣ် ပကွၢ်တခါဒီးဆူမဲာ်ညါတခါန့ၣ် စံးဝဲဒၣ်လၢ BGF သ့ၣ်တဖၣ်န့ၣ်မ့ၢ်ဝဲဒၣ် ပှၤမၤအီၣ်ဝဲဒၣ်တၢ်မူၤတၢ်ဘှီး ပှၤမၤဝဲဒၣ် ပကတဲ အီၣ်လါလီၤကစၢ် တၢ်ကျါန့ၣ် ပာ်ဒံးပာ်ကမၣ်ဝဲဒီဒူၣ်ဒီထၢမ့ၢ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢ ပဝဲပကဘၣ်ပာ်သူၣ်ပာ်သးကိးဂၤဒဲး. အဃိသတးန့ၣ် ပုၢ်ဝဲၢ်လၢ မိၢ်ပၢ်ပုၢ်ဝဲၢ်လၢ DKBA မ့ၢ်ဂ့ၤ PC မ့ၢ်ဂ့ၤ ဒီး BGF မ့ၢ်ဂ့ၤန့ၣ် အဝဲသ့ၣ်တဖၣ်ကြၢးပလီၢ်သးလၢပယီၤအတၢ်ဟူးတၢ်ဂဲၤသ့ၣ်တဖၣ်ဒီးကြၢးပလီၢ်သးန့ၣ် အဝဲမ့ၢ်တၢ်တခါလၢ အဝဲကဘၣ်ပာ်သူၣ်ပာ်သးလီၤမ့ၢ်နီၤ. မ့ၢ်တပာ်သူၣ်ပာ်သးဘၣ်န့ၣ် ပယီၤမၤညီညီဖိန့ၣ် ပတဲသ့လီၤမ့ၢ်နီၤ. အဝဲန့ၣ်တၢတခါ လၢတၢ်လၢယအဲၣ်ဒိးတဲ, ဒီးခံခါတခါန့ၣ် အဝဲတၢ်လၢယအဲၣ်ဒိးတဲန့ၣ် ဖဲမဟါ လါထီၣ်ဝဲဒၣ် 7 သီ, ဒီးအဝဲန့ၣ်န့ၣ် မုၢ်ဃံးလီၤဝဲဒၣ် 3 နၣ်ရံၣ် တခီန့ၣ် အဝဲ AA န့ၣ် အဝဲထုးထီၣ်ဝဲဒၣ်လံာ် ခီပညီန့ၣ် အဝဲထုးထီၣ်ဝဲဒၣ်လံာ် ထုးထီၣ်ဝဲဒၣ်လဲၢ် လၢ ခီပညီန့ၣ် မၤန့ၢ်ဝဲဒၣ်ပကတဲ အါ ကွၢ် အဝဲန့ၣ်န့ၣ် ပကတဲလၢ မၤန့ၢ်ဝဲဒၣ် ဗျူဟာကုန်း တဖျၢၣ် ဒီးမၤန့ၢ်ဝဲဒၣ်တၢ်စုကဝဲၤအါအါဂီၢ်ဂီၢ် ဒီးတုၤဒၣ်လဲာ်လၢပကတဲလၢတၢ်စုကဝဲၤန့ၣ် ဝံတန့ၢ်ကၠိတန့ၢ်ဘၣ်န့ၣ် ပတဲသ့လီၤ. ဒီးပယီၤဟီန့ၣ် အဝဲ ပကတဲလၢမၤန့ၢ်ဝဲဒၣ် ဒ်သိး အါ ဗျူဟာကုန်း အါ ဗျူဟာကုန်း မ့ၢ်နီၤ ကွၢ် အါ ဗျူဟာကုန်း သ့ၣ်တဖၣ်န့ၣ် အဝဲန့ၣ်န့ၣ် သုး ပယီၤသုးလၢအိၣ်တ့ၢ်သ့ၣ်တဖၣ်န့ၣ် ပှၤပ့းဃာ်အီၤဒီးပကတဲတၢ်ဘၢၣ်စၢၤန့ၣ် တံာ်တာ်ဝဲဒၣ်လါလါလါလံန့ၣ်လီၤ. ဒီးခဲအံၤန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ဘၣ်ဂုၤကၤခံ ဒီးအဝဲန့ၣ်န့ၣ် ဘၣ်မၤဖီၣ်ထီၣ်တ့ၢ်ဝဲဒၣ်တိၤဖးထီလၢရခၢၣ်ကီၢ်တဘိန့ၣ်လီၤ. ဒီးခဲအံၤန့ၣ် ဒ်သိးကွၢ်မ့ၢ်ဂ့ၤ အါမ့ၢ်ဂ့ၤန့ၣ် ပထံၣ်ဘၣ်လၢ တၢ်ဒုးတၢ်ယၤန့ၣ်ကဲထီၣ်ဒီးပယီၤအသုး လၢအအိၣ်တ့ၢ်သ့ၣ်တဖၣ်န့ၣ် AA ထုးပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် ကဒုးဖျိးကွံာ်ဝဲဒၣ်ခဲလၢာ်လီၤန့ၣ် အဝဲတဲဆိဃာ်ဝဲဒီးတဲဝဲဒၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢ အတၢ်မၤနၢၤဖးဒိၣ် ဒီးဒ်န့ၣ်အသိးလီၤ. ပကကွၢ်က့ၤလၢအဝဲန့ၣ်အိၣ်ဟီၣ်ကဝီၤန့ၣ် ARSO မ့ၢ်နီၤ ARSA မ့ၢ်ဂ့ၤ ARSO မ့ၢ်ဂ့ၤန့ၣ် ပကထံၣ်ဘၣ်လၢခဲအံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ အဝဲမီၢ်တီမ့ၢ်ဂ့ၤ အဝဲန့ၣ်န့ၣ် ပကတဲတၢ်လီၢ်ကျါန့ၣ်မ့ၢ်နီၤ ကဲထီၣ်ဝဲဒၣ်လၢ AA ဒီးပှၤတသ့ၣ်တဖၣ်န့ၣ် အဘၢၣ်စၢၤဘၣ်ဆၣ်ဒီး AA ဟီန့ၣ်စံးဝဲဒၣ်လၢ အဝဲ ခီပညီကဒုးဝဲကမၤဝဲတၢ်အပျၢ်လီၤမ့ၢ်နီၤ ဒီးလၢဆၢကတီၢ်ခဲအံၤန့ၣ် ပသ့ၣ်ညါလီၤ ပယီၤအသုးသ့ၣ်တဖၣ်န့ၣ် မ့ၢ်တုၤလၢတၢ်ကီတၢ်ခဲအိၣ်ဒီးအီၤ မ့ၢ်တုၤလၢတၢ်ဃံတၢ်စံၤဒီးအိၣ်ဒီးဘျီန့ၣ် သူဝဲဒၣ်တၢ်မနုၤလဲၣ်န့ၣ် သူဝဲဒၣ် ပကတဲ ကလုာ်အသးသဟီၣ် ဒီးမၤလီၤဖးဝဲဒၣ် ခံခါတခါန့ၣ် တၢ်ဘူၣ်တၢ်ဘါ indoctrinate မ့ၢ်နီၤ အဝဲန့ၣ်န့ၣ် တၢ်ဘူၣ်တၢ်ဘါတၢ်ဆိကမိၣ်ဆိကမးဒီးအဝဲန့ၣ် ကလုာ်အတၢ်ဂ့ၢ်ဝီန့ၣ်လီၤ. အဝဲသ့ၣ်တဖၣ် သူဝဲဒၣ်တၢ်ဘၢၣ်စၢၤန့ၣ်ဒီးပထံၣ်ဘၣ်လၢခဲအံၤန့ၣ် အဝဲန့ၣ်န့ၣ် မူစလံၤ ရိုဟင်ဂျာ မူစလံၤဒီးအဝဲန့ၣ်န့ၣ် AA န့ၣ် တၢ်ဒုးကဲထီၣ်အသးဒီးဖဲမဟါန့ၣ်န့ၣ် သဝီဖိအသံဝဲဒၣ် အိၣ်စ့ၢ်ကီးဝဲဒၣ် ဘၣ်ဒိဘၣ်ထံးန့ၣ် အိၣ်စ့ၢ်ကီးဝဲဒၣ် ဒီးတကးဒံးဘၣ်န့ၣ် လၢ ARSA မ့ၢ်ဂ့ၤ ARSO မ့ၢ်ဂ့ၤန့ၣ် အဝဲရခၢၣ်မၤန့ၢ်ဝဲဒၣ် အတၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤန့ၣ် အဝဲ တၢ်လၢပအဲၣ်ဒိးတဲန့ၣ်လီၤ. ဒီးဒ်န့ၣ်အသိးလီၤ တၢ်လၢယအဲၣ်ဒိးတဲအါထီၣ်ကီးတကဲအီၤန့ၣ် ကဲပကသူၣ်ထီၣ်ဝဲဒၣ် federal ကီၢ်စၢဖှိၣ်လၢကီၢ်ဒီဘ့ၣ်အဂီၢ်လီၤ. ဘၣ်ဆၣ်ဒီးထဲဒၣ်တၢ်နံၤတက့ဖိန့ၣ် တၢ်ဒုးတၢ်ယၤ တၢ်အ့ၣ်လိာ်ဆိးက့သ့ၣ်တဖၣ်န့ၣ် အ့ၣ်လိာ်အသးဒီးကမ့ၢ်ဝဲဒၣ်တၢ်တာ်တၢ်ဒီး ပမိၢ်ပၢ်လၢကသူၣ်ထီၣ်ဝဲဒၣ် federal ကီၢ်စၢဖှိၣ်အဂီၢ်န့ၣ်လီၤ. ဒီးတၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် ပကတဲ prioritize မ့ၢ်ဝဲဒၣ်တၢ်ဂ့ၢ်တၢတခါလၢ ပကဘၣ်ကွၢ်ဆၢၣ်မဲာ် ဒီးပကဘၣ်လဲၤခီဖျိ ဒီးပကဘၣ်တိအီၤ ပကဘၣ်တိဖျိကျဲ ဒီးပကဘၣ်သဂၢၢ်လီၤမ့ၢ်နီၤ. တၢ်ကျါန့ၣ်မ့ၢ်ဒၣ်တၢ်လၢပကဘၣ်သဂၢၢ် ဒီးပကဘၣ်လဲၤခီဖျိန့ၣ်လီၤန့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သး ဒီးပကဘၣ်ကွၢ်ဆၢၣ်မဲာ်အီၤဆူမဲာ်ညါ လၢတၢ်ကသူၣ်ထီၣ်ဆီလီၤဝဲဒၣ် ကီၢ်စၢဖှိၣ်အဂီၢ်န့ၣ်လီၤ. ဒီးအဝဲန့ၣ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ် ယမၤယဟံးန့ၢ်အီၤလၢအဝဲန့ၣ်န့ၣ် Western News အပူၤန့ၣ်လီၤ. ဒီးတၢ်ကွဲးလၢအသးန့ၣ် ပယီၤအသုးသ့ၣ်တဖၣ်န့ၣ် တုၤလၢအဂုၤအဂၤခံန့ၣ် မၤဟးဂူာ်ဟးဂီၤဝဲဒၣ်တၢ်ခဲလၢာ်န့ၣ်လီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးတဲပာ်ဖျါထီၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးပာ်ဖျါထီၣ်ဒၣ်လၢ Hamas, Hamas ဒီးအဝဲန့ၣ်န့ၣ် ခီပညီန့ၣ် Hamas အဝဲန့ၣ်န့ၣ် ပကတဲလၢ Hamas ဒီးအဝဲန့ၣ် အံၣ်စရ့လးအတၢ်ဒုးတၢ်ယၤလၢတနံၤအတီၢ်ပူၤ အတၢ်ပာ်ဖျါန့ၣ်လီၤ. ဖဲမဟါတနံၤန့ၣ် စးထီၣ်ဝဲဒၣ် Hamas နုာ်လီၤဒုးဝဲဒၣ်အံၣ်စရ့လးန့ၣ် တနံၣ်ပှဲၤထီၣ်ဝဲဒၣ်လံန့ၣ်လီၤ. ဒီးလၢန့ၣ်အဃိသတးန့ၣ် ပှၤကွဲးဝဲဒၣ်လၢတၢ် ခီပညီပှၤကွဲးဖုၣ်က့ၤဝဲဒၣ်လၢတၢ်ဒုးတၢ်ယၤကဲထီၣ်အသးန့ၣ် အဝဲန့ၣ်န့ၣ် ပကွၢ်က့ၤလၢ Hamas Palestine အထံဖိကီၢ်ဖိန့ၣ် သံဝဲဒၣ်န့ၣ် ပှၤ 4 ကလးဘျဲၣ်လံ, ဒီးဘၣ်ဒိဝဲန့ၣ် ဘၣ်ဒိဘၣ်ထံးဝဲဒၣ်န့ၣ် ပှၤ 1 ကလီၢ်ဘျဲၣ်, ဒီးအဝဲန့ၣ်န့ၣ် ပထံၣ်ဘၣ်လၢဘၣ်ကီဘၣ်ခဲဘၣ်ဃ့ၢ်မှံဟးဖျိးန့ၣ် ပှၤတကကွဲၢ်ဘျဲၣ်လံန့ၣ်လီၤ. ဒီးဒ်န့ၣ်အသိး လၢအံၣ်စရ့လးစ့ၢ်ကီးန့ၣ် အဝဲ Hamas ဖီၣ်န့ၣ် အိၣ်ဝဲဒၣ်ပှၤ 250, ဒီးဒ်န့ၣ်အသိး ပှၤသံပှၤပှၢ်န့ၣ် ကအိၣ်ဝဲဒၣ်ပှၤ 2000 လံ, ဒီးတၢ်ဘၣ်ဒိဘၣ်ထံးအီၤဒီး ကအိၣ်လၢအကလးစ့ၢ်ကီးလီၤ. ဒီးဒ်န့ၣ်အသိးလီၤ တမ့ၢ်ထဲလၢအသံထဲပှၤတဖုန့ၣ်ဘၣ်, လ လၢ Lebanon စ့ၢ်ကီးန့ၣ် ပှၤသံအိၣ်ဝဲဒၣ်လၢ အကထိကထိလံမ့ၢ်နီၤ, တကထိခံကထိလံ. အဝဲန့ၣ်မ့ၢ်ဝဲဒၣ် တၢ်လၢအပာ်ဖျါထီၣ်အသး, ဒီးပကွၢ်က့ၤန့ၣ် ပှၤသ့ၣ်တဖၣ်န့ၣ် တၢ်စုကဝဲၤဂ့ၤ, ဒီးပှၤသ့ၣ်တဖၣ်န့ၣ်မ့ၢ်ထံကီၢ်, ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် ပှၤလၢအဆိၣ်ဆၢ, အဃိသတးန့ၣ် တၢ်ဒုးတနံၣ်အတီၢ်ပူၤန့ၣ် ပှၤကသံဘူးအီၤလၢအကလီၢ်လံမ့ၢ်နီၤ. အန့ၣ်မ့ၢ်ဝဲဒၣ်တၢ်တခါလၢ တၢ်တာ်တၢ်ဖးဒိၣ်တခါ, ဒီးမ့ၢ်ဝဲဒၣ်တၢ်တခါလၢ အမၤဘၣ်ဒိဝဲဒၣ်ပကတဲဟီၣ်ခိၣ်ဒီဖျၢၣ်အတၢ်မုာ်တၢ်ခုၣ်အကျဲ, ဒီးအဝဲသ့ၣ်တဖၣ်န့ၣ် ခီဖျိလၢအိၣ်ဒီးတၢ်စိကမီၤ အိၣ်ဒီးတၢ်ဂံၢ်တၢ်ဘါ အိၣ်ဒီးတၢ်စုကဝဲၤလီၤဘီလီၤမုၢ်အဃိသတးန့ၣ် ဒုးတနံၤဃီပှၤသံလၢအကလါ ဒုးတနံၤဃီပှၤသံလၢအကထိန့ၣ်လီၤန့ၣ်. အဝဲမ့ၢ်တၢ်တခါလၢပအဲၣ်ဒိးပာ်ဖျါထီၣ်က့ၤလၢအဝဲန့ၣ် အစရီ ကွဲးဝဲဒၣ်လၢအဖုၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါန့ၣ် ယဟံးန့ၢ်လၢ အ့ရဝတီ အပူၤန့ၣ်လီၤန့ၣ် အဝဲမ့ၢ်တၢ်တခါလၢ ယအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးဆူညါတခါ အဝဲန့ၣ် ကၠီၣ်စွာ စံးဝဲဒၣ်လၢအဝဲန့ၣ်န့ၣ် တၢ်စုကဝဲၤလၢသးတသူဒံးနီတဘျီသ့ၣ်တဖၣ်န့ၣ် သးကစးထီၣ်အသူဝဲဒၣ်န့ၣ်လီၤ. ဖဲမနၤန့ၣ် အဝဲလၢအါမၠိနဲၣ် ကွၢ်မၠိနဲၣ်န့ၣ် ပထံၣ်ဘၣ်လၢသဝီဖိတဂၤဆှၢန့ၢ်အီၤတၢ်ကစီၣ် လၢအဝဲန့ၣ်န့ၣ် တနၤညါအံၤန့ၣ် သးနၢ်ဟူဝဲဒၣ်တၢ်သီၣ်ပသံတခါ, ဒီးအဝဲန့ၣ်န့ၣ် မ့ၢ်တၢ်လၢအသီၣ်ဒိၣ်န့ၢ်ဒံးလၢညါ, ဒီးမ့ၢ်တၢ်လၢအသီၣ် ခီပညီလီၤဆီန့ၢ်လံလၢညါန့ၣ်လီၤ. ဒီးဘၣ်ဆၣ်ဒီးအဝဲက့ၤကွဲးလီၤဝဲဒၣ်ဒီးစံးဝဲဒၣ်လၢ သးဟ့ၣ်ပလီၢ်သုဝံၤလံ, ပှၤတဖုပှၤတကရၢလၢအမ့ၢ်ဝဲဒၣ် ပကတဲလၢ အဲၣ်ဒိးပာ်ဒ်သိး အဝဲန့ၣ် အံၤအံၤမ့ၢ်ဂ့ၤ ပှၤတဖုလၢ်လၢ်မ့ၢ်ဂ့ၤ လၢအဝဲပာ်ဝဲဒၣ်လၢပှၤပူဟီၣ်လီၤလီၤမး, ပှၤသ့ၣ်တဖၣ်န့ၣ် သးဟ့ၣ်ပလီၢ်သုဝံၤလံ, လၢသုတဘၣ်အိၣ်ဘူးဒီးအီၤတဂ့ၤ, သုမ့ၢ်အိၣ်ဘူးဒီးန့ၣ် သးကမၤဃုာ်ဒီးသုခဲလၢာ်လီၤန့ၣ် အဝဲတဲစ့ၢ်ကီးန့ၣ်လီၤ. ဒီးယထံၣ်လၢအဝဲပာ်လီၤစ့ၢ်ကီးဒီးတၢ်ဂီၤမူတခါ မ်မ့ၢ်အမ့ၢ်ဧါတမ့ၢ်ဧါန့ၣ် အဝဲဒ်သိးမုၢ်နၤခီ ပှၤ ခီပညီခးဝဲဒၣ်အကျိန့ၣ် ခးလၢမုၢ်နၤခီ ဒီးခးဝဲဒၣ်ဒ်သိးမံၤစဲလၢ အိၣ်ဝဲဒၣ်လၢကါပူၤအဖျၢၣ်ဖးဒိၣ် ဟးထီၣ်တဘျီဃီ အဖျၢၣ် 20 30 တၢ်ကျါန့ၣ် အဝဲခးထီၣ်ဝဲဒၣ်ဒီး စံးဝဲဒၣ်လၢအသူဝဲဒၣ်လၢရၢၢ်ခၢၣ်ကီၢ်လံန့ၣ်လီၤ. ဒီးဒ်န့ၣ်အသိး စံးစ့ၢ်ကီးဝဲဒၣ်လၢ ခဲအံၤန့ၣ် တၢ်ကစီၣ်န့ၣ်ဟးထီၣ်ဝဲဒၣ်လၢ ပကတဲလဲၣ်န့ၣ် ခီပညီတၢ်ကစီၣ်န့ၣ် ဟးထီၣ်ဝဲဒၣ်လၢ အါတက့ၢ်မ့ၢ်နီၤ ပှၤတဲလၢအဝဲန့ၣ်န့ၣ် ပကတဲလၢ တပ်မတော် စစ်ကောင်စီ န့ၣ် ဟးတ့ၢ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်လၢပှၤဒူပှၤသဝီမ့ၢ်ဂ့ၤ ဟးတ့ၢ်လီၤဝဲဒၣ်လၢ တၢ်ပၢၢ်ဆၢအဂီၢ်မ့ၢ်ဂ့ၤ တ့ၢ်လီၤဝဲဒၣ်လၢတၢ်မဲာ်ညါမ့ၢ်ဂ့ၤန့ၣ် သူဝဲဒၣ်ဖဲ အဝဲန့ၣ်န့ၣ် ပီၣ်ငါယၤလီၤ. ဘၣ်ဆၣ်ဒီး သူဝဲဒၣ်အါတက့ၢ်န့ၣ် ပထံၣ်ဘၣ်လၢပီၣ်ငါယၤ ဒ်သိးလၢလဲၤတ့ၢ်လီၤဝဲဒၣ်လၢဆ့ကီၢ်မ့ၢ်ဂ့ၤ လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် အါတက့ၢ်သူဝဲဒၣ်လၢပီၣ်ငါယၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ အဝဲစံးဝဲဒၣ်လၢမ့မ့ၢ်လၢရၢၢ်ခၢၣ်ကီၢ်န့ၣ် အဝဲခဲအံၤန့ၣ် စးထီၣ်ဝဲဒၣ်သူဝဲဒၣ် ပီၣ် 1400 မ့ၢ်နီၤ, ပီၣ် 1400, ပီၣ် 1400 လံန့ၣ်လီၤန့ၣ် အဝဲစးထီၣ်သူဝဲဒၣ်ပီၣ် 1400 လံန့ၣ်လီၤန့ၣ် အဝဲကစၢ်တဲဖျါထီၣ်ဝဲဒၣ်. ဒီးဒ်န့ၣ်အသိးလီၤ ဆူမဲာ်ညါတကဲန့ၣ် တဲဝဲဒၣ်လၢ မ့ၢ်လီၤဝဲဒၣ်ဒ်သိးလၢအဝဲန့ၣ်န့ၣ် အလဲၤဖဲတဲစစ်ဌာနချုပ်ဧါ, ပကတဲန့ၣ် ရှေ့တောင်ပဲတဲစစ်ဌာနချုပ်ဧါ, ဒီးမ့ၢ်ပကတဲလၢအမြောက်တောင်ပဲတဲစစ်ဌာနချုပ် ကွၢ်လၢစစ်ဌာနချုပ်န့ၣ် အဝဲစံးဝဲဒၣ်လၢတၢ်စုကဝဲၤလၢသးတသူအီၤလၢအမ့ၢ်ဝဲဒၣ်ပီၣ်နထီၣ်န့ၣ်ဒီး ကစးထီၣ်သူဝဲဒၣ်န့ၣ်လီၤန့ၣ် အဝဲကွဲးဟ့ၣ်ပလီၢ်ဝဲဒၣ် လၢအဝဲန့ၣ်ကွဲးလီၤအူကလံၤဒိၣ်မံၤဒိၣ်သၣ်ဝဲဒၣ်လၢ ပကတဲလၢ ခါကီန့ၣ်အပူၤန့ၣ်မၤမၤလီၤမ့ၢ်နီၤ, အဝဲကွဲးလီၤဝဲဒၣ် ပကတဲကွဲးလီၤဝဲဒၣ် လၢအဝဲန့ၣ်န့ၣ် Telegram ပူၤန့ၣ် ထီဘိမၤမၤန့ၣ် ပတဲသ့လီၤ. အဝဲန့ၣ်ယလိာ်ကွၢ်တၢ်မၤမၤဒီးကွဲးလီၤဝဲဒၣ်န့ၣ်လီၤ. ဒီးစံးဝဲဒၣ်စ့ၢ်ကီးလၢ ဖဲမဟါတနံၤန့ၣ် အဝဲဖီၣ်န့ၢ်ဝဲဒၣ် ရၢၢ်ခၢၣ်အတၢ်မံပှၢ်တဂၤ, ကၠိသရၣ်မုၣ်တဂၤ, ပှၤဝဲန့ၣ်န့ၣ် စံးဝဲဒၣ်လၢနကဘၣ်စ့ဆ့အီၤ, ဒီးနတဘၣ်မၤသံအီၤတဘျီဃီဘၣ်. ပှၤဝဲန့ၣ်န့ၣ် နကဘၣ်စ့ဆ့အီၤလၢခီပညီန့ၣ် ဆှၢဝဲဒၣ် ရၢၢ်ခၢၣ်အတၢ်အီၣ်တၢ်အီ အတၢ်ပီတၢ်လီ အိၣ်လၢဝ့ၢ်ဒီးမၤသကိးတၢ်အဃိသတးန့ၣ် ရၢၢ်ခၢၣ်န့ၣ်အိၣ်ဝဲဒၣ်ပိာ်စၢ်ဒ်လဲၣ် ဆှၢဝဲအတၢ်အီၣ်န့ၣ်အိၣ်ဝဲဒၣ်ဖဲလဲၣ်န့ၣ် အဝဲပာ်ဖျါထီၣ်ဝဲဒၣ်လၢပှၤဝဲန့ၣ်န့ၣ် တချုးလၢနကမၤသံအီၤ တချုးလၢနကမၤအီၤဒ်လဲၣ်လဲၣ်န့ၣ် အဝဲ နကဘၣ်ဃုသ့ၣ်ညါဆိ နကဘၣ်မ့ၢ်တဲဖျါထီၣ်ဝဲဒၣ် နကဘၣ်ညံစ့အီၤ ဒီးနကဘၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဒ်သိးကန့ၢ်ဘၣ်ဝဲဒၣ် information သ့ၣ်တဖၣ်လၢ ရၢၢ်ခၢၣ်န့ၣ်အိၣ်တၢ်လီၢ်ဒ်လဲၣ် မၤဒ်လဲၣ် အီၣ်ဒ်လဲၣ်န့ၣ်လီၤန့ၣ် အဝဲပာ်ဖျါအီၤစ့ၢ်ကီးဝဲဒၣ် ဖီၣ်န့ၢ်ဝဲဒၣ်ဒီး AA အထီဘိတဂၤန့ၣ်လီၤ. လၢတၢ်ဂ့ၢ်တခါအံၤအဃိသတးန့ၣ် အပတီၢ်ကအိၣ်ထဲလဲၣ် ကမ့ၢ်ထဲလဲၣ် ဒီးတၢ်စုကဝဲၤန့ၣ် ကနၢၤထဲလဲၣ် ကအိၣ်ကဒိၣ်ထဲလဲၣ်ခီဒီး အဝဲဒိးသန့ၤအသးလၢအဝဲသ့ၣ်တဖၣ်န့ၣ်လီၤ. အကစၢ်ဟီဒုး ကွဲးဝဲဒၣ်လၢ သုးမုၢ်ဒိၣ် ပယီၤသုးအလီၢ်ဘံၣ်န့ၣ် တလီၢ်လီၢ်န့ၣ် သးကထုးအီၤတၢ်စုကဝဲၤလၢအသီ, သးကသူတၢ်စုကဝဲၤလၢအသီ, သးကသူဝဲဒၣ် အဝဲန့ၣ်န့ၣ် တၢ်ပီးတၢ်လီလၢအသီန့ၣ် တဲဝဲတလီၢ်လီၢ်လီၤမ့ၢ်နီၤ. ဒီးဟ့ၣ်ပလီၢ်စ့ၢ်ကီးဝဲဒၣ် ထံဖိကီၢ်ဖိလၢတဘၣ်အိၣ်ဘူးဒီး အဝဲန့ၣ်န့ၣ် ပှၤပၢၢ်ဆၢတၢ်ဖိတဂ့ၤန့ၣ် အဝဲတဲဝဲတလီၢ်လီၢ်. ဒီးတနံၤညါအံၤတဂီၤညါအံၤဃီဒီး အဝဲ ယကတဲဒၣ်တၢ်ဂ့ၢ်တၢ်ကျိၤ ပှဲၤပှဲၤလီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲ ယအဲၣ်ဒိးတဲလၢ တၢတၢတခါန့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ် ပှၤကညီဖီၣ်စုကဝဲၤလီၤဖးလၢ KNA, PC, DKBA သ့ၣ်တဖၣ်ဒိၣ်ဒိၣ်မုၢ်မုၢ် ဒီးဟ့ၣ်ကူၣ်ဟ့ၣ်ဖးလိာ်အသး. ခံခါတခါန့ၣ် အဝဲဘၣ်ထွဲဘၣ်ဃးတၢ်ကစီၣ်ခံခါတခါန့ၣ် အဝဲဘၣ်ထွဲဘၣ်ဃးလၢ AA ထီၣ်န့ၢ်ကဒါက့ၤဝဲတၢ်လီၢ်အါအါဂီၢ်ဂီၢ် ဒီးသၢခါတခါန့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ်ဘၣ်ဃးလၢအဝဲန့ၣ် တနံၣ်အတီၢ်ပူၤလၢ အဝဲန့ၣ် ပကတဲ တနံၣ်အတီၢ်ပူၤလၢ ပယီၤ ခီပညီတနံၣ်အတီၢ်ပူၤလၢအဝဲန့ၣ် Hamas ဒီးအံၣ်စရ့လးဒုးလိာ်အသး, ဒီးလွံၢ်ခါတခါန့ၣ် မ့ၢ်ဝဲဒၣ် ကၠီစွၤ တဲဒိၣ်တဲထီလိာ်အသးလၢကစးထီၣ်သူဝဲဒၣ်တၢ်စုကဝဲၤလၢအသီ လၢသးတခးဝဲဒၣ်ပှၤပၢၢ်ဆၢတၢ်ဖိနီတဘျီဘၣ်န့ၣ် ကစးထီၣ်သူဝဲလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတဂီၤညါလီၤ. တၢ်ဘျုး.